မဆါအံၤ ဖ့ၤဘြူၤအါလါထီၣ် 5 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကီၢ်ကရ့ၣ်အဝ့ၢ် ဖ့ၤဘြူၤအါလါထီၣ် 5 သီအနံၤ သုးမီၤစိရိၤ ခလရ 97 သုးရ့ၣ် သုးတၢ်လီၢ်ကဝီၤကပၤ တၢ်ဒုးကဲထီၣ်အိၣ်ပသ့ၣ်ညါဘၣ်န့ၣ်လီၤ. ဝ့ၢ်ကိးညါပူၤ သုးမီၤစိရိၤပှၤသုးဖိအပလံးသ့ၣ်တဖၣ်န့ၣ် က့ၤဝံကွံာ်အသးလၢသုးရ့ၣ် 97 သုးတၢ်လီၢ်ကဝီၤဒီး KNLA ပာ်ဖှိၣ်ပှၤသုးဖိသ့ၣ်တဖၣ် အတၢ်ဒုးအီၤအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် က့ၤအိၣ်ဝဲလၢသုးရ့ၣ် 97 တၢ်လီၢ်ကဝီၤအဃိ ဝ့ၢ်ကိးညါပူၤန့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်ဂဲၤဃုာ်ဝဲဒီး သုးမီၤစိရိၤပှၤသုးဖိတခီပၤ ကဟဲတ့ၢ်လီၤမ့ၣ်ပိၢ်လၢကဘီယူၤအိၣ်အဃိ လီၢ်ကဝီၤဝးအီၣ်တၢ်ဖိသ့ၣ်တဖၣ်န့ၣ် ဟဲက့ၤအိၣ်ဝဲလၢအတၢ်လီၢ်ကဝီၤတသ့ဒံးဘၣ်န့ၣ် ပသ့ၣ်ညါဘၣ်န့ၣ်လီၤ. ကညီဒီကလုာ်စၢဖှိၣ် KNU သုးက့ 5 လီၢ်ကဝီၤကိးညါပူၤ ဇန်နဝါရီလါထီၣ် 1 သီဒီး တုၤလၢ 31 သီအနံၤ ဒီးတလါအတီၢ်ပူၤ တၢ်ဒုးကဲထီၣ်အိၣ် 89 ဝီဒီး သုးမီၤစိရိၤပှၤသုးဖိတခီပၤသံကွံာ် 41 ဂၤ, ဘၣ်ဒိဘၣ်ထံး 41 ဂၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ ကယၤကီၢ်စဲၣ် ဒံၣ်မီဆိကီၢ်ဆၣ် ပှၤဃ့ၢ်မှံဟးဖျိးဖိသၣ်သ့ၣ်တဖၣ် ထီၣ်သးသိၣ်လိ ကၠိတၢ်လီၢ်ကဝီၤ လၢမုၢ်ဆါအံၤ ဖ့ၤဘြူၤအါလါထီၣ် 5 သီ ဂီၤခီနၣ်ရံၣ် 10 ဆၢကတီၢ် သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်ခံဝီအဃိ ဖိသၣ်သံကွံာ်လွံၢ်ဂၤဒီး ဘၣ်ဒိဘၣ်ထံးအဂၤ 10 အိၣ်န့ၣ်လီၤ. ဖိသၣ်လၢအဘၣ်ဒိဘၣ်ထံးအသံသ့ၣ်တဖၣ်န့ၣ် အသး 11 နံၣ်ဒီး 13 နံၣ် ပိာ်ခွါဖိသ့ၣ်တဖၣ် ဒီး လၢအသံဖိသၣ်သ့ၣ်တဖၣ်န့ၣ် အဝဲသ့ၣ် ထီၣ်တဲာ်တကူာ်တကူာ်ဒီး မိၢ်ပၢ်သ့ၣ်တဖၣ်တသ့ၣ်ညါဝဲအဖိအလံၤလၢၤဘၣ်န့ၣ် ပသ့ၣ်ညါဘၣ်န့ၣ်လီၤ. ဖိသၣ်ဘၣ်ဒိဘၣ်ထံးအဂၤ 10 အကျါန့ၣ် ဘၣ်ဒိဘၣ်ထံးနးနးတနီၤ ပာ်ထွဲဃုာ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် မၤဒီကီၢ်ဆၣ် ဖ့ၤဘြူၤအါလါထီၣ် 4 သီအနံၤ သုးမီၤစိရိၤအသုးတၢ်လီၢ်ကဝီၤလၢကီၢ်ဆၢ သုးတၢ်လီၢ်ကဝီၤတတီၤဖဲ ဘင်္ဂလားဒေ့ရှ်ဒီး ရခၢၣ်ကီၢ်စဲၣ်အဆၢ မၤဒီအဝ့ၢ် တၢ်ပၠိ စူစ့ၣ်စူထွဲသုးတၢ်လီၢ်ကဝီၤခံဖျၢၣ်န့ၣ် ရခၢၣ်အသုးမုၢ် AA ပှၤသုးဖိသ့ၣ်တဖၣ်ဒုးဝဲအိၣ်န့ၣ်လီၤ. တၢ်ပၠိ စူထွဲသုးတၢ်လီၢ်ကဝီၤန့ၣ် ဟါခီ 6 နၣ်ရံၣ်အဆၢကတီၢ် AA ပှၤသုးဖိသ့ၣ်တဖၣ်ဒုးဝဲမၤန့ၢ်ဝဲဒီး တၢ်ပၠိစူစ့ၣ်သုးတၢ်လီၢ်ကဝီၤဒုးဝဲအဖၢမုၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ပၠိစူစ့ၣ်သုးတၢ်လီၢ်ကဝီၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ် မ့ၢ်ပာ်လီၤတၢ်စုတၢ်ကဝဲၤဒီး ဘၣ်တၢ်ကဟ့ၣ်အီၤ တၢ်ပူၤဖျဲးအိၣ်န့ၣ် AA ပှၤသုးဖိသ့ၣ်တဖၣ်အတၢ်တဲအီၤဒီး ဖဲတၢ်ပၠိစူထွဲတၢ်ဒုးအဆၢကတီၢ် သုးမီၤစိရိၤအပှၤသုးဖိသ့ၣ်တဖၣ်သံအိၣ်အါမးဒီး တၢ်စုတၢ်ကဝဲၤသ့ၣ်တဖၣ်န့ၣ် AA ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်အါမးပသ့ၣ်ညါဘၣ်န့ၣ်လီၤ. တၢ်ဒုးအဆၢကတီၢ် AA ပှၤသုးဖိတခီပၤဘၣ်ဒိဘၣ်ထံးဒီး လီၤတၢ်ဒုးတနီၤအိၣ်ပသ့ၣ်ညါဘၣ်န့ၣ်လီၤ. AA ပှၤသုးဖိသ့ၣ်တဖၣ်ဒုးဝဲဖဲတၢ်ပၠိစူထွဲသုးတၢ်လီၢ်ကဝီၤအပူၤ သုးမီၤစိရိၤအပှၤသုးဖိ ခီၣ်တၢ်လၢကီၢ်ဆၢ သုးဖိဒီးပလံးအဂၤ 60 အဝဲသ့ၣ် ဟူးဝးနုာ်ဝဲလၢ ဘင်္ဂလားဒေ့ရှ်အကီၢ်အကိးညါပူၤဒီး ထွဲထီၣ်ဃဲၤဒီးတၢ်စုတၢ်ကဝဲၤသ့ၣ်တဖၣ်ပူၤဖျဲးကွံာ်အိၣ်ပသ့ၣ်ညါဘၣ်န့ၣ်လီၤ. AA ပှၤသုးဖိသ့ၣ်တဖၣ်လၢရခၢၣ်ကီၢ်စဲၣ်, မၠၣ်အူကီၢ်ဆၣ်, မင်းပြားကီၢ်ဆၣ်, ကၠီတီကီၢ်ဆၣ် လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤအိၣ်တ့ၢ်သ့ၣ်တဖၣ်န့ၣ် ကဒုးဝဲခဲလၢာ်အိၣ်ဒီး အခဲအံၤဆၢကတီၢ်န့ၣ် ဒုးဝဲအဖၢမုၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် မိညင်းကီၢ်ဆၣ် ဝ့ၢ်ကိးညါပူၤ သုးမီၤစိရိၤအပှၤသုးဖိတဂၤဒီးအသကိးတဂၤန့ၣ် ဃ့ကျိၣ်ဃ့စ့ဖဲ ဖ့ၤဘြူၤအါလါထီၣ် 4 သီ မုၢ်ဃ့ၢ်လီၤ 2 နၣ်ရံၣ် မံးနံး 10 ဆၢကတီၢ် မိညင်း KPDF သုးရ့ၣ်အပှၤသုးဖိအတၢ်လဲၤဖီၣ်ဒီး သုးမီၤစိရိၤပှၤသုးဖိက့ၤခးအဃိ ဘၣ်တၢ်ခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. အသကိးတဂၤဘၣ်တၢ်ဖီၣ်န့ၢ်အီၤအကဲန့ၣ်လီၤ. သုးမီၤစိရိၤပှၤသုးဖိအသံအိၣ်န့ၣ် KPDF ပှၤသုးဖိသ့ၣ်တဖၣ်မၤန့ၢ်ဝဲကျိတခိၣ်ဒီး phone ခံဖျၢၣ်အိၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ယ့ၣ်ဖၠူၣ်ကီၢ်ဆၣ် ယ့ဒဝဲၢ်အကျဲ ကလ့ၣ်အီၣ်အဝ့ၢ်ဒီး ကၠီၣ်ၡၣ်အသဝီအကဆူး သုးမီၤစိရိၤ ခမရ သုးရ့ၣ် 410 တၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 2 သီ ဂီၤခီ 8 နၣ်ရံၣ် မံးနံး 30 ဆၢကတီၢ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone လွံၢ်ဖျၢၣ်ဒီး သုးမီၤစိရိၤပှၤသုးဖိသံကွံာ်သၢဂၤ ဘၣ်ဒိဘၣ်ထံးနွံဂၤအိၣ်န့ၣ်လီၤ. သုးတၢ်လီၢ်ကဝီၤကိးညါပူၤ တၢ်လီၢ်ကဝီၤတနီၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ဒုးတဘျီအံၤ ကၣ်ဘၣ်လီၢ်ကဝီၤ ဒီနါသုးကျိၤလွံၢ် drone အပှၤသုးဖိ တဝဲၢ် Defense Tanks DDT အပှၤ သုးကျိၤသၢအပှၤသုးဖိပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ပၣ်ခီကီၢ်ဆၣ် တီလၣ်ကၠံအသဝီ သုးမီၤစိရိၤပှၤသုးဖိအဖီလာ် အတၢ်မဲာ်ချံအခိၣ်အမံၤမ့ၢ်ငမၠၣ်န့ၣ် ဖ့ၤဘြူၤအါလါထီၣ် 2 သီ မုၢ်နၤခီ 9 နၣ်ရံၣ်ဆၢကတီၢ် ပၠ့ၣ်ကီၢ်ရ့ၣ် PDF သုးရ့ၣ် 3601 PPDF သုးကျိၤ 1 အပှၤသုးဖိဒီး ပၣ်ခီကီၢ်ဆၣ် ပကဖ ပှၤသုးဖိအတၢ်ခးသံကွံာ်အီၤ ပသ့ၣ်ညါဘၣ်န့ၣ်လီၤ. ဖ့ပကိကီၢ်ဒိၣ် သးယၤဝတံၣ်ကီၢ်ရ့ၣ် မ့လးကီၢ်ဆၣ် စ့ၣ်ကလး မြို့ကျောင်း ရိုးမ သိလ့ၣ်ကျဲမုၢ်ခိၣ် ခးဆ့ၣ်ကစၢၢ်အကပၤ ဖ့ၤဘြူၤအရီလါထီၣ် 5 သီ မဆါဂီၤခီ 11 နၣ်ရံၣ် မံးနံး 30 ဆၢကတီၢ် မုၢ်ခးအသဝီ သုးမီၤစိရိၤအတၢ်မဲာ်ချံအမံၤမ့ၢ် ရှါလ့အီၤန့ၣ် သးဝံၣ်ကီၢ်ရ့ၣ် သုးရ့ၣ် 3802 သုးကျိၤ 5 အပှၤသုးဖိ အတၢ်ခးသံကွံာ်အီၤဒီး သုးမီၤစိရိၤအတၢ်မဲာ်ချံအိၣ်န့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲ ဆိုင်ကယ်တစိၤ ဖုန်းတဖျၢၣ်ဒီး စ့ 1000 ဘး မှတ်ပုံတင်တခါအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ စကဲကီၢ်ဒိၣ် ဘူတလ့ၣ်ကီၢ်ဆၣ် ကူၣ်ဒီးသုးမီၤစိရိၤအပလဲတၢ်လီၢ်ကဝီၤန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဖ့ၤဘြူၤအရီလါထီၣ် 4 သီ မုၢ်နၤခီ 8 နၣ်ရံၣ်ဆၢကတီၢ် ဝးနုာ်ဒုးဝဲဒီး သုးမီၤစိရိၤပှၤသုးဖိသံကွံာ်ခံဂၤ PDF ပှၤသုးဖိလီၤတၢ်ဒုးတဂၤဒီး ဘၣ်ဒိဘၣ်ထံးလွံၢ်ဂၤန့ၣ်လီၤ. ဖဲစကဲကီၢ်ဒိၣ် ဝဲၤလၢာ်ကီၢ်ဆၣ် ဖ့ၤဘြူၤအရီလါထီၣ် 5 သီ ဂီၤခီ 8 နၣ်ရံၣ် မံးနံး 30 ဆၢကတီၢ် ယွၤသးကၠံအသဝီ သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤ ခိးဒၣ် 15 ဂၤတၢ်လီၢ်ကဝီၤန့ၣ် ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone အဃိ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတဘျီအံၤ Dragon Brother LPDF ပှၤသုးဖိ Faithful Soldier Freedom Force ပှၤသုးဖိ Northern Dragon Group NTG အပှၤသုးဖိ ကလိကၠံ PDF ပှၤသုးဖိ Farmer Hero ပှၤသုးဖိ ခ့အူ မ့ကၠ့ဒကိၣ် ပှၤသုးဖိ တွ့မၡၣ် ပှၤသုးဖိ NDRF အပှၤသုးဖိဒီး ပကဖ အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် ဖ့ၤဘြူၤအရီလါထီၣ် 4 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 43 ဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.